မိၢ် ဘၣ်ဖဲပၢ်ပၢ်န့ၣ် အလဲၤတၢ်ဃိတဒၢမး ဟဲက့ၤပုၢ်ဝဲ ဟဲက့ၤအိၣ်ဘှံးလၢကျဲတတီၤတတီၤ ထူဝဲ ဒီးအိၣ်ဒၣ်ဒီးဒ်ဒီးဖိအပၢ်လဲၤတၢ်လၢမဟါလံ တဟဲက့ၤသီလီၤနီၤဝဲ, ဖီဝါ, ဟဲက့ၤလၢမိၢ်ဒ့ၣ်, နလဲၤစးဝဲတၢ်ဒံးပၢ်န့ၣ်မး လဲၤဟးအီၣ်တၢ်န့ၣ်မး ဘၣ်ကိးလၢနပၢ်ယၤ, လဲၤစးဝဲဒ်မးထံနပၢ်ယၤ အမိၢ်, ပၢ်ပၢ်မ့ၢ်တကိးလၢဝဲ အတဟးဖျိးဘၣ်. အမိၢ်, ဘၣ်ဖဲပၢ်ပၢ်န့ၣ် အလဲၤတၢ်ဃိတဒၢမး ဟဲက့ၤပုၢ်ဝဲ, ဟဲက့ၤအိၣ်ဘှံးလၢကျဲတတီၤတတီၤ ထူဝဲ. ဒီးသ့ၣ်ညါယဘၣ်န့ၣ်ဒီး ယၤတဘၣ်မး န့ၢ်အီၣ်ဒၣ် န့ၢ်အီၣ်တၢ်ဘၣ်ဒီး, သ့ၣ်ညါယဘၣ်, ယၤခိၣ်ခံတဘၣ်ဘၣ် တဟဲက့ၤပၢလီၤနီၤဝဲန့ၣ်မတဲ မိၢ်, ပၢ်ပၢ်ဟဲက့ၤလံ. ဟဲက့ၤလံ, ဘၣ်ထံၣ်အဝံတၢ်နီတမံၤလဲၣ် ထိၣ်မးဘဲကယဲၢ်န့ၣ်. လီၤဘှံးလီၤပဲာ်လၢကၠီ, ပှၤကဲနီၤဘှံးပျါ. လဲၤဒၣ်ဟဲမးပၢန့ၣ် နတန့ၢ်အီၣ်တၢ်နီတမံၤဧါ, ဟဲက့ၤမးထၢၣ်ဘဲကယဲၢ်န့ၣ် တန့ၢ်အီၣ်တၢ်နီတမံၤဧါ. ပှၤန့ၢ်အီၣ်တၢ်န့ၣ်တဲတဂ့ၤ, နထံၣ်ဘၣ်က့ၤနဝၤန့ၣ်, နဘူၣ်ဖးဂ့ၤလံ. ပှၤ လဲၤတိလဲၤတၢ်နၤသ့ဒ်န့ၣ် ဘၣ်ဂဲၤဂဲၤတမီၢ်ဂီၢ်ဘၣ်. နထံၣ်ဝဲယဲန့ၣ်ကိၢ်ညါဒံး, ပှၤ ယလဲၤဆ့ၣ်နီၤဒီး, လ့ခီၣ်ထံးလိၣ်လဲၤဆ့ၣ်နီၤဒီး, ဘီၣ်သိၣ်နၤသံဒီး ခ့မ့ၣ်နၤသံန့ၣ် ဒူဃ့သံန့ၣ်ပှၤ, ဟဲမၤဘူးဘူးလၢယၤန့ၣ်, လဲၤထီၣ်ဝဲမဲန့ၣ်, ပှၤအံၤတၢ်ကမၤယၤလဲၣ်, ဘူးကွံာ်လၢယၤ ယကမၤယၤလဲၣ်သ့ၣ်ညါ လဲၤထီၣ်ဝဲမဲန့ၣ်ပှၤ, ယဆဲးထီၣ်ကျိဒီး ယကခးဒီး, အဝဲဃိယၤ, ယဂီၢ်လီၤကျိဖျိလၢအကိာ်ပူၤန့ၣ်, ပှၤအ့ၣ်ကျိဖျိခါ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 န့ၣ်, လၢဂီၤယကလၤက့ၤထီၣ်လၢခိၣ်ထံခိၣ်ဒီလၢကၠီဒီး, ယမ့ၢ်ဆိကမိၣ်တၢ်ဘှံးသးမးတလၢာ်ဒံးဘၣ်. ဒီးနတခးဘၣ်လီၤ, ပှၤအ့ၣ်နကျိဖျိဒီး ဘူးဘူးဒီး နတခးဘၣ်လီၤ, ခးအီၤသၢ ပှၤခးန့ၣ်တဲဂ့ၤတဲနၤ, ယသူၣ်ကနီၤသးကနီၤလီၤမၢ်ဒံးဘၣ်. တၢ်ပှၤတဲတၢ်ဒူနတၢ်ကိးလီၤ. ယခွဲးဖဲယကျိခိၣ်ယဘူးကတီၢ်ကၢ်ကွံာ်အီၤ, တၢ်ပိာ်ဝါကျါန့ၣ်တဲနၤ ပှၤခွဲးမ့ၢ်ခွဲး ခွဲးမ့ၢ်ခွဲး အိၣ်ခံဒံးတသ့ၣ်ဒီး, ယဘၣ်ကိးဃါကိးဃါကိးဃါတုၤလၢအစံၣ်ဝဲန့ၣ် ယဘၣ်ကွံာ်တၢ်အခံန့ၣ်, လၢကျိတခိၣ်ဝဲပှၤ ယပှ့ၤထီၣ်တဆံးဂီၢ်ဘၣ်. ခွဲးလဲၤလိၣ်တပိာ်ဝဲန့ၣ် ဘၣ်မလဲၣ်သ့ၣ်ညါဝဲန့ၣ်, ဘၣ်ဒီးတၢ်တၢ်ဒုး တၢ်ကဟ့ၣ်လၢတၢ်ဟ့ၣ်သ့ၣ်ညါယၤတဲတဘၣ်ယၤဘၣ်. ပှၤသူၣ်ကနီၤသးကနီၤမးလီၤမၢ်ဒံးဘၣ်. ဒီးနၤကျၢၤလၢပှၢ်ပူၤန့ၣ် မုၢ်နၤခီန့ၣ်ပှၤ လၢတၢ်မံဖျၢၣ်ဒီး ဖျိးဝဲဒီးထံၣ်က့ၤလၢမးလဲၤဖျိးက့ၤဖျိးဖျၢၣ်သ့ၣ်ညါမး ဃုလဲၤလိၣ်ထံၣ်က့ၤ ဘၣ်မံခ့မဲာ်ပှၢ်ပူၤန့ၣ်ဒီး မုၢ်နၤခီ အမိၢ်ပၢ်ပၢ်ဘၣ်ဖဲအပြိခွါ ထံၣ်ဃဲဒုးဆူမးလၢဘီဖိ, ပှၤဒီးအပြိက့ဘၣ်လီၤဖိဒၣ်, ပှၤပှၢ်သံပှၢ်ဃာ်လီၤ အိၣ်အပြိမးယါန့ၣ်ထံၣ်ဖလီၤ, တၢ်မ့ၢ်ထူဝဲယၤ. ပှၤဝဲနဘၣ်တဲနပၢ်ပြိလၢ်, နထံၣ်ဘၣ်က့ၤနပၢ်န့ၣ် နဘူၣ်ဖးက့ၤညါ, တၢ်လၢဘီၣ်သိၣ်ဖိဒိၣ်န့ၣ် ဆိကမိၣ်ဒူဃ့သံဝဲဒၣ်န့ၣ်, နတိကျီဘၣ်, တိဝဲန့ၣ်, တိဝဲန့ၣ်နပၢ်လ့န့ၣ် နဘၣ်တဲလၢတဂ့ၤ, ဆိကမိၣ်က့ၤနသုဖးညါန့ၣ်, အ့ၣ်ကျိပျီန့ၣ်, သီၣ်မးခါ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 န့ၣ်, ကျိတပိာ်ဝဲန့ၣ်, နတဲနပၢ်ပြိ နတဲနပၢ်ပြိ, တဲလၢပြိသၢ, နဆိကမိၣ်တၢ်န့ၣ် တၢ်လိာ်ကွဲန့ၣ် နဆိကမိၣ်ဝဲန့ၣ် အပၢ် ပတထံၣ်ပၢ်ခံဘၣ်က့ၤ ပထံၣ်မ့ၢ်လၢမူပြိမး. ဒီးဒၣ်နပၢ်ဒီး တဲတဲဒုးအပြိမး, မ့ၢ်ကွၢ်လၢအမဲာ်အနါဃီဒီး တကြၢးမးပျံၤတၢ်တန့ၣ်, အမဲာ်သၣ်ဒီးလီၤဖျါမးတနုာ်ဒီး နကွၢ်ဘၣ်မး. ဝဲလၢဖိလၢမိၢ် ဃူမးတဲဒၣ်သ့မး တဲလၢပြိပြိလဲၣ်လဲၣ်လီၤ. တၢ်နသုတဘၣ်စၢၤဘၣ်ယၤန့ၣ် ဃုအီၣ်ဃု, ဟးဃုအီၣ်ယၢၤသုတၢ်န့ၣ်, လၢဃီန့ၣ် ဘၣ်ဃုလၢာ်သူၣ်လၢာ်သးန့ၣ်, ဘၣ်ကိးကကိးချံၣ်မုၢ်နၤခါ, မနၤခီန့ၣ် ဒီနၤကျၢၤမး တမံၤအီၣ်နီတစဲးဘၣ်, လၢတၢ်မံတအိၣ်လၢၤ, မူကစၢ်ဖးဒိၣ်အချၢဃံန့ၣ် နဆိကမိၣ်ဝဲလဲၤတၢ်နတၢ်ဘိးဘၣ်, နသုဆိကမိၣ်နတၢ်ဘီၣ်ကလီန့ၣ်, သုဆိကမိၣ်နဘီၣ်ကလီလီၤ. အဝဲန့ၣ်မ့ၢ်ပှၤဒုးပပျံၤဝဲလဲၣ်, တၢ်သုတတိၤဘၣ်ဒံး, သုမ့ၢ်တိၤဘၣ်မးသုကသ့ၣ်ညါဘၣ်. တဲအါတဲဂီၢ်လၢဂ့ၤ, လဲၣ်လီၤဘဲမဲာ်လံ, နသုတ့အီၣ်ဂဲၤမနုၤလဲၣ်, လီၤဘဲတကဲဒီးလဲၣ်. ဒီးတၢ်အိၣ်နီတမံၤဧါ, နလဲၤဃုအီၣ်တၢ်တန့ၢ်အီၣ်တၢ်နီတမံၤဝဲ, နဘၣ်ဟဲက့ၤအီၣ်ဝဲမုၢ်ကၠုၢ်ထံန့ၣ်, အိၣ်ဝဲမိၢ်ဂ့ၢ်အံသၣ်န့ၣ်သၢ, နဘၣ်အီၣ်ဝဲဒ်န့ၣ်. အပၢ်နတၢ်က့ၤတၢ်ဘီၣ်သိၣ်အ့ၣ်လိၣ်နလိၣ်. ဘၣ်လီၤ ဖီဝါဘီၣ်သိၣ်န့ၣ် အအ့ၣ်န့ၣ် နကမၤမတၤလဲၣ် ကနၤဒ်ဧါ, နကးမးလၢဘီၣ်သိၣ်အ့ၣ်န့ၣ်, တၢ်ဒူတၢ်ကိးဘၢၣ်ဘၢၣ်န့ၣ်, နကလဲၤဟံးအအ့ၣ်ယါလီၤ, နဟံးဘူၣ်အီၤအအ့ၣ်န့ၣ် တဲနၤဒ်. အပၢ်နမၤက့ၤတၢ်ဘီၣ်သိၣ်အ့ၣ်ဒီး ပချီဆံၣ်အီၣ်နၤမး. အပၢ်နမၤက့ၤတၢ်ဘီၣ်သိၣ်အ့ၣ်ဒီး ပချီဆံၣ်အီၣ်နၤမး, နခံနမ့ၢ်အီၣ်ဒီးနသးကဒူအီၤ. ပှၤဖိဖးညါအံၤ, တဲတပူၤမၤတပူၤယဲလီၤ, တဲအါတက့ၢ်ဒၣ်ယက့ၤထီၣ်မၤလီၤ, ယမဲာ်န့ၣ်, ယကအီၣ်မဲာ်ဂီၤ, တဲတဲဒၣ်သုဘၣ်ဒီး အဆူၣ်တထီၣ်လီၤဘၣ်, က့ၤမၤလီၤလၢယမဲာ်န့ၣ် ယကအီၣ်ယမဲာ်ဂီၤ. တဲအါလၢတဂ့ၤဖီဝါ, က့ၤထီၣ်မၤန့ၢ်နပၢ်မဲာ်ဖိထံဖိန့ၣ်, လဲၤဒၣ်အိၣ်ဘှံးအိၣ်သါ, အီၣ်မဲာ်အီထံဘီဒီး, ပလုၢ်ထံလုၢ်နိ, ဘီန့ၣ်, မၤလၢအမဲာ်အီၣ်ဒၣ်ဝဲမဲာ်န့ၣ် ဘီကမံနီၤအိၣ်ဘှံးအိၣ်သါ. အမိၢ်ယက့ၤထီၣ်မၤဒၣ်ဝဲ. အံၤဖီဝါလဲၤထီၣ်ကၠီနပၢ်န့ၣ် အီၣ်ဒၣ်မဲာ်တိာ်ခိၣ်န့ၣ် တၢ်ကသူၣ်ကဲး. ပၢ်ပၢ်နမံအီၤ, ယပၢ်ထီၣ်အီၣ်မ့ၤမုၢ်ကၠုၢ်ထံလၢ ကဒီးဖိဃဲလၢတရူးကီၢ်ဝံၤမး, ကဒီးဖိဃဲလၢတရူးကီၢ်န့ၣ်, ပှၤပပၢ်လီၤဘဲဒိၣ်သ့ၣ်ညါ, ဖိဝါ မ့ၢ်ဒီး ဟးအီၣ်ဒၣ်တန့ၢ်အီၣ်ဒၣ်နီတမံၤဒီး ဘၣ်အီၣ်ယါလီၤ ပၢ်တဲနီၤ ကဒီးဖိဃဲတရူးကီၢ်န့ၣ်, မၤဒ်မၤဒ်, ဝံၤမး, နအီၣ်ပျဲပၢ်တဘ့ၣ်မဲာ်ညါန့ၣ် နအီၣ်ဘူးဘၣ်, လီၤတဲာ်ပၢတဘ့ၣ်, ဆီကအီၣ်ဝဲ, နအီၣ်ပျဲပၢ်ဒ်မဲာ်ညါတဘ့ၣ်န့ၣ်, နအီၣ်ဧါ, နအီၣ်ဘျဲလံ, အမဲာ်ဘျဲပၢ်ကအီၣ်လၢဝဲ ပှၤဒီးဃ့တရူးကီၢ်, မၤသးဒ်န့ၣ် နအီၣ်မ့ၤလၢကဒီးဖိဃဲလၢတရူးကီၢ်, ဝံၤလီၤတကးလီၤ, ဝံၤဝဲသၢ ဝံၤဘၣ်ဒုး, ဘၣ်ဝဲလဲၣ်, ဝံၤဝဲ, ဝံၤပကအီၣ်ဧါ. နာ်က့ နမ့ၢ်ဟဲက့ၤကၠီအီၣ်ဘီၣ်သိၣ်အ့ၣ်ဒီး နကအီၣ်ဘၣ်ဝံၤနၤအံၤဒံး. အဝဲတဲဒ် ဘီၣ်သိၣ်နကၠီအ့ၣ်ဘူၣ်ဘၣ်, ထဲပှၤလံၤထီၣ်မဲာ်ပှၤအါထီၣ်မဲာ်နပျံၤလံလံ, နကလဲၤအီၣ်တၢ်ဒူတၢ်ကိးအ့ၣ်နထံၣ်ဖဲလဲၣ်, တၢ်မၢတၢ်ဖးညါ. ဒီးနအိၣ်ခိးလ့ခိၣ်လ့ဃၢၤလၢကအိၣ်ဝဲလိၣ်လိၣ်ကဲ လဲၤဝၢ်လီၤကွၢ်အီၣ်လၢအပူၤန့ၣ်. ပှၤလဲၤဝၢ်ဘူၣ်ဧါ အပူၤတၢ်န့ၣ် အဟဲတိလၢပှၤလီၤ မ့ၢ်တိလၢပှၤန့ၣ် ပကထံၣ်နီၢ်ခီၣ်ဧါ. နတဲဒၣ်ဂၤဒုးလီၤကမၣ်တၢ်ညီကၣ်က့ၤ နဆိကမိၣ်ဘီၣ်သိၣ်န့ၣ် အညီကၣ်က့ၤနဂီၢ်န့ၣ်. အ့ၣ်တလိၣ်ဒီးကအိၣ်ဝဲကဲတၢ်ချၢဃံန့ၣ်. ပှၤယဲဒၣ်တဲက့ၤယၤအံၤ ဘၣ်သးဒုးတိၢ်နၤဆါတဲနၤ. အီၣ်နမဲာ်န့ၣ် အီၣ်ဒီးကဒီးဖိဃ့န့ၣ်, ဟဲက့ၤကၠီအ့ၣ်ဘၣ်ဆိ. အပၢ်နအီၣ်ဘျဲလံ အီၣ်မ့ၢ်ဘျဲက့ၤပၢ်နၤ. က့ၤပၢ်ဝဲ ယအီၣ်ဘျဲလံ, ဟဲဒ့ၣ်ယၤလၢထံတခွးခဲအီၤ, ဝါ, လၢဖိလၢမိၢ်တဲသ့သံ, မၤက့ၤကၠီဘီၣ်သိၣ်အ့ၣ်မတၤအ့ၣ်, နကၠီဘူၣ်ဘၣ်တၢ်အ့ၣ်တၢ်ဆံး, တၢ်တဲတၢ်ဘၣ်ညါသူအသၣ်အိၣ်ဘၣ်, မ့ၢ်တဲတဲန့ၣ် နၤန့ၣ်ဒ်သိးနဖိယဲလီၤ တဲဒၣ်. ဒီးပတဲဒၣ်ဘၣ်နၤ, နတဘၣ်ယဲလီၤ, နဟဲက့ၤကၠီအ့ၣ်ဒီး, နအီၣ်ဘၣ်မ့ၤဝံၣ်ဝဲနသး ဘီၣ်သိၣ်အ့ၣ်လၢ နမ့ၢ်အီၣ်ဒီးလၢခံဒီး နသးကဒူထီၣ်က့ၤဝဲနသး တပျံၤလၢတၢ်ဘၣ်နသး. မ့ၢ်ယၤဘီၣ်သိၣ်အ့ၣ် သးမ့ၢ်ဒူဝဲဘၣ်န့ၣ် တၢ်ဖိတၢ်ဃးလဲၤအီၣ်ဘၣ်အ့ၣ်ဒိၣ်န့ၣ် အသးဒူသံလၢဒ်သိး ကအ့ၣ်သံပှၤသ့ၣ်တဖၣ်လီၤ. တၢ်ဖိတၢ်ဃးဒၣ် အီၣ်ဘီၣ်သိၣ်အ့ၣ်ဘူၣ်လီၤ ဘီၣ်သိၣ်အီၣ်ကဒါဃီ, တဲဒၣ်သုဆိကမိၣ်ဒၣ်နီၤစ့ၢ်. တဲအါတက့ၢ် တဲအါတက့ၢ် တဲနၤသုအဆူၣ်ထီၣ်ဘၣ်. ယတတဲအါတက့ၢ်ဘၣ်ဒီး တဲနၤက့ၤခါလီၤပှ့ၤလီၤ လၢဂံၢ်လၢဘိ. လၢဝဲအံၤအီဝံၤလံ. ပှၤသု တဲဃုာ်တၢ်တမုာ်ဘၣ်. ကဲနီၤ ဘၣ်ဟးလၢက့ၤတမုာ်ကိးဒံကိးဂၤက့ၤနီၤ. အဝဲတဟါညါခီဒုး ယတၢ်မိၣ်ကၢၤဒုး ယပာ်ကတ့ၢ်လံနီၤ ပာ်ကတ့ၢ်တုၤဖဲလီၤနီၤ. နာ်သ့ၣ်ဒီပုၢ်ဒီဝဲၢ်ကိးဒံကိးဂၤနီၤ လၢ အဝဲဒၣ်ဟ့ၣ်ဂံၢ်ဟ့ၣ်ဘါယၤနီၤ. အဝဲန့ၣ်ဒီးစံးဘျုးသုတလၢာ်ကၠီယဘၣ် လၢဒီပုၢ်ဝဲၢ်ကွၢ်ယတၢ်မိၣ် ခရံာ်ဖိလီၤအဲၣ်ကိးဒံကိးဂၤနီၤ. မ်နသုကအိၣ်မုာ်ဆိးပၢၤလၢဟံၣ်ဖိဃီဖိနီၤ. မ်ခရံာ်အိၣ်ဖျဲၣ်အလၤကပီၤသ့ၣ်တဖၣ်နီၤ ကလဲၤလီၤဘၣ်လၢဒီပုၢ်ဒီဝဲၢ်ကိးဒံကိးဂၤဒဲးန့ၣ်နီၤ. အဝဲန့ၣ်မ့ၢ်တၢ်တခါစံးဘျုးဒီပုၢ်ဝဲၢ်လၢသးတဖျၢၣ်ညါစ့ၢ်ကီးန့ၣ်လီၤ. Bye bye.